ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ပူၤခံယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ရၤမတံကီၢ်တရံး အ့စဲးကျဲမုၢ်ဖးဒိၣ်အံၤ ပယီၤသုးကီၣ်ကးတဖၣ် က့ၤဖီၣ်ဃာ်ဒိၣ်ဆူဝဲန့ၣ်လံအဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်ဒုန့ၣ်မ့ၢ်ဝဲဒၣ် KNU သုးက့သၢ ဖၠူကီၢ်ဆၣ်ပူၤ ပယီၤသုးကီၣ်ကးသုးကျိၤတဖၣ် ဟဲထီၣ်ဝဲဒီး ပၣ်ဃုာ်ဝဲဒီးဒုးယၤခိၣ်ဒီး သိလ့ၣ်လၢတီဝဲဒၣ် drone ပာ်ဝဲဒၣ်တခိၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ရၤမတံကီၢ်တရံး အ့စဲးကျဲမုၢ်ဖးဒိၣ်အံၤ ပယီၤသုးကီၣ်ကးတဖၣ် က့ၤဖီၣ်ဃာ်ဒိၣ်ဆူဝဲန့ၣ်လံအဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ စုတီၤဖီလာ်သုးတဖၣ်ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ဖီၣ်ဃာ်န့ၢ်ဝဲရၤမတံကီၢ်တရံး အ့စဲးကျဲမုၢ်ဖးဒိၣ်အံၤ ပယီၤသုးကီၣ်ကးတဖၣ် က့ၤဖီၣ်ဃာ်ဒိၣ်ဆူန့ၢ်လံဝဲအဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. သင်္ဃန်းညီနောင်ဝ့ၢ်ပူၤ သုးကလၢၤတဖၣ်နီၤ ကီၢ်တရံးသင်္ဃန်းညီနောင် ရၤမတံ အ့စဲးကျဲမုၢ်ဖးဒိၣ်ဒီတဘိအံၤ ပယီၤသုးကီၣ်ကးတဖၣ် စးထီၣ်ဖဲလါအီကူး 28 သီန့ၣ် စးထီၣ်ဒုးဝဲဝံၤအလီၢ်ခံ သီ 10 ပူၤကွံာ်နီၤ က့ၤဖီၣ်ဃာ်ဒိၣ်ဆူဝဲန့ၢ်လံအဂ့ၢ် ပယီၤသုးကီၣ်ကးတဖၣ်စံးဝဲဒၣ်န့ၣ်လီၤ. အ့စဲးကျဲမုၢ်ဖးဒိၣ်ဒီး သင်္ဃန်းညီနောင်ဝ့ၢ် ကက့ၤမၤန့ၢ်ဝဲအဂီၢ် ပယီၤသုးကီၣ်ကးတကပၤ ဟဲထီၣ်ဒုးဝဲလၢတနံၣ်ဘျဲၣ်အတီၢ်ပူၤ ဒီးတၢ်ဒုးကဲထီၣ်ဝဲအဘျီ 380 ဘျဲၣ်အဂ့ၢ် ပယီၤသုးကီၣ်ကးတၢ်ထုးထီၣ်ပာ်ဖျါအပူၤ ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကက့ၤမၤန့ၢ်ဝဲကီၢ်တရံးရၤမတံအ့စဲးကျဲမုၢ်ဒီး တၢ်ကမၤဘၣ်ဝဲတၢ်ဃုထၢအဂီၢ် ပယီၤသုးကီၣ်ကးတဖၣ် ထီၣ်ဒုးဝဲတၢ်လၢ အောင်ဇေယျ သုးကျိၤခံကျိၤအဂ့ၢ် သ့ၣ်ညါဘၣ်လၢသုးအံၣ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ပယီၤသုးကီၣ်ကးအကီၢ် က့ၤဖီၣ်ဃာ်ဒိၣ်ဆူန့ၢ်ဝဲအ့စဲးကျဲမုၢ်ဖးဒိၣ်အံၤ မ့ၢ်ဝဲမဟါဂီၤကွံာ်န့ၢ်ဝဲ KNU အတၢ်မံမီၢ်လၢအမ့ၢ် တၢ်သူၣ်ထီၣ်ကီၢ်သူလ့ၤပဒိၣ်အဂ့ၢ် ပယီၤသုးကီၣ်ကးတဖၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးကမၤဝဲတၢ်ဃုထၢတပတီၢ်အံၤ ကညီကီၢ်စဲၣ်အပူၤ ဖၣ်အၣ်သးဒီကၠံဒီး ရၤမတံကီၢ်ဆၣ်ပၣ်ဝဲဒီး စီဆှံသုးတီခိၣ်ရိၣ်မဲဝဲ ကညီဒီကလုာ်သုးမုၢ်ဒိၣ် KNA စ့ၢ်ကီး မ့ၢ်အီၤလဲၤကမၤဘၣ်ဝဲ တၢ်ဃုထၢအံၤအဂီၢ် ကမၤစၢၤဝဲအဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. ပယီၤသုးကီၣ်ကးအံၤ အဝဲသ့ၣ်က့ၤဖီၣ်ဃာ်ဒိၣ်ဆူဝဲ ကီၢ်တရံးသင်္ဃန်းညီနောင် ရၤမတံ အ့စဲးကျဲမုၢ်ဖးဒိၣ်အံၤ ကက့ၤအိးထီၣ်ဝဲလၢအဆိအချ့အဂီၢ် ရဲၣ်ကျဲၤဝဲအဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အဒုန့ၣ်မ့ၢ်ဝဲဒၣ် KNU သုးက့သၢ ဖၠူကီၢ်ဆၣ်ပူၤ ပယီၤသုးကီၣ်ကးသုးကျိၤတဖၣ် ဟဲထီၣ်ဝဲဒီး ပၣ်ဃုာ်ဝဲဒီးဒုးယၤခိၣ်ဒီး သိလ့ၣ်လၢတီဝဲ drone ပာ်ဝဲတခိၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢသုးက့သၢဟီၣ်ကဝီၤ ချၢၣ်လွံၢ်ထူကီၢ်ရ့ၣ် ဖၠူကီၢ်ဆၣ် ညၣ်လ့ပ့ၤဝ့ၢ် ဟးထီၣ် ကညံးဒဲကျဲမုၢ်တကပၤ ပယီၤသုးကီၣ်ကးသိလ့ၣ်ဃုလၢ သုးရ့ၣ် သုးဂံၢ်ဘါအိၣ်ဝဲဒၣ် 150 ဃၣ်ဃၣ်အံၤ ဖဲလါစဲးပထ့ဘၢၣ် 4 သီအနံၤ ဟါခီလီၤ 5 နၣ်ရံၣ်အမံးနံး 10 အဆၢကတီၢ် ဟဲထီၣ်ဝဲအဂ့ၢ် KNLA သုးခိၣ်တဂၤစံးဝဲဒၣ်န့ၣ်လီၤ. ပယီၤသုးကီၣ်ကးသုးဖိ 150 ဃၣ်ဃၣ်ဒီး ပယီၤသုးကီၣ်ကးဒုးယၤခိၣ်လၢ အပၣ်ဃုာ်ဝဲအံၤ အိၣ်ဝဲဖဲ ညၣ်လ့ပ့ၤသး ပၢၤကီၢ်သုးကလၢၤရူပူၤအဂ့ၢ်စံးဝဲဒၣ်န့ၣ်လီၤ. ဒုးယၤခိၣ်အိၣ်ဝဲ ညၣ်လ့ပ့ၤသးပၢၤကီၢ် သုးကလၢၤရူပူၤ ပယီၤသုးကီၣ်ကးသုးဖိ လွံၢ်ဂၤလၢအဆီလီၤဃာ်အသးတဖၣ်အံၤ ဟဲဟးထီၣ်ဝဲလၢ ညၣ်လ့ပ့ၤသး စက်ရုံကျဲတကပၤအိၣ်ဝဲအဂ့ၢ် သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တကးဒံးဘၣ် ဖဲလါစဲးပထ့ဘၢၣ် 4 သီ ဂီၤခီ 6 နၣ်ရံၣ် 11 မံးနံးအဆၢကတီၢ် ဖၠူဝ့ၢ် အိၣ်ဖၠၣ်တကပၤ ပယီၤသုးကီၣ်ကးသိလ့ၣ်ခံခိၣ်ဟးထီၣ်ဝဲအဂ့ၢ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးသိလ့ၣ်လၢဟးထီၣ်ဝဲခံခိၣ်အကျါ သိလ့ၣ်လၢအတၢ်မၤဘၢအီၤလၢ မိၢ်ဂၤတခိၣ်န့ၣ် မ့ၢ်ဝဲသိလ့ၣ်လၢတီဝဲ drone ဒီး အဂၤတခိၣ်န့ၣ် သုးဖိတဖၣ်ပာ်ဝဲအဂ့ၢ်စံးဝဲဒၣ်န့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.